မးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢကစၢ်ယွၤဟ့ၣ်ပှၤတၢ်ဆၢကတီၢ် တၢ်ခွဲးတၢ်ယာ်လၢပကမၤလိသကိးဘၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢဟါဒီးဆၢကတီၢ်နၣ်ရံၣ်အံၤန့ၣ်လီၤ. ဒီးလီၤဆီဒၣ်တၢ်တဟါအံၤန့ၣ် ယဃုထၢထီၣ်ဝဲဒၣ်တၢ်ဂ့ၢ်တခါလၢ အါဒၣ်တက့ၢ်န့ၣ် ပမ့ၢ်ဖးလံာ်စီဆှံန့ၣ် ဒ်သိးလၢပှၤအမံၤအသၣ်သ့ၣ်တဖၣ်န့ၣ် ပဖးနာ်က့န့ၣ် တဘျီဘျီအိၣ်ဒၣ်တုၤလၢပဖးအီၤဝံၤဒီးဝံၤလီၤ. တၢ်ဘၣ်ထွဲအိၣ်ဒ်လဲၣ် ပတသ့သးစဲအါအါဘၣ်ဘၣ်နီၤ. ဘၣ်ဆၣ်သနာ်က့ဒီး ဖဲလၢယဃုဒီးယဖးဝဲဒၣ်ပိာ်မုၣ်တဂၤဘၣ်တဂၤအဂ့ၢ် အတၢ်မ့ၢ်တၢ်တခါဘၣ်တခါ, ဒီးပှၤပိာ်ခွါတဂၤဘၣ်တဂၤအဂ့ၢ် အတၢ်မ့ၢ်တၢ်တခါဘၣ်တခါ, ဒီးဖဲန့ၣ်န့ၣ် ယဃုထၢထီၣ်ဝဲဒၣ်ပှၤတဂၤအဂ့ၢ်လၢတဟါအံၤ လၢပသးအိၣ်မၤလိ, အတမ့ၢ်ပှၤလၢအမံၤဟူသၣ်ဖျါဘၣ်, ဒီးလၢပမ့ၢ်တဲန့ၣ်လၢပှၤမ့ၢ်စံၣ်တဲၤတဲလီၤတၢ်ဒၣ်လဲာ်န့ၣ် ပတနၢ်ဟူဘူးအဝဲအမံၤဘၣ်. ဘၣ်ဆၣ်အဝဲအ history အဇာတ်လမ်းဖိန့ၣ် ယအဲၣ်ဒိးတဲပျး ပဝဲယွၤအပှၤဂီၢ်မုၢ်သ့ၣ်တဖၣ် လီၤသးစဲဒိၣ်မး, ဒီးကဲထီၣ်စ့ၢ်ကီးတၢ်ဂံၢ်တၢ်ဘါဒိၣ်မး, ဒီးယတဲတချုးယဟဲထီၣ်န့ၣ် ယတဲသရၣ်မုၣ်မူဒါ ယတဲအီၤ ယကတဲပျးနၤ တဟါအံၤန့ၣ် ယကဟဲတဲပျးနၤတၢ်တဲ drama ဇာတ်လမ်း လၢအမုာ်တယုၢ် လၢအမ့ၢ်အတီဘၣ်နီၤ. ဒီးအဝဲတဲနံၤယၤ တဲဝဲဒၣ် ပဝဲခးတၢ်သရၣ်မုၣ်န့ၣ် ပသ့ကၠဲးတၢ်တဲလီၤ. အဃိသတးန့ၣ်ဒီး ဖဲအံၤန့ၣ် တဟါအံၤန့ၣ် ယဃုထၢထီၣ်ဝဲဒၣ်လံာ်စီဆှံလၢဖဲမ့ၢ်က ပသရၣ်မုၣ်ဖးဝဲဒၣ်လၢလံာ်ခံၡမူၤအ့လးအပူၤ, ဒီးပမ့ၢ်ကွၢ် ခံၡမူၤအ့လး တၢၡမူၤအ့လး ပဖးဝံၤဒီး မ့ၢ်လဲၤတုၤလၢခံၡမူၤအ့လးတဘျီဃီန့ၣ် ပသ့ၣ်ညါအီၤတဘျီဃီ လၢအမ့ၢ်ဝဲဒၣ်လၢ ဘၣ်ဃးလၢတၢ်စံၣ်စိၤတဲစိၤလၢတၢ်ပၢတၢ်ပြး လၢထံဂ့ၢ်ကီၢ်ဂ့ၢ် လၢစီၤဒၤဝံးအနီၢ်ကစၢ်ဒၣ်ဝဲ အပၢတၢ်အစိၤ ဒီးဖဲန့ၣ်အီၤန့ၣ် စီၤစီလူး ဒီးဖဲန့ၣ်စီၤဒၤဝံးဘၣ်. ဘၣ်ဆၣ်သနာ်က့ဒီး ဖဲလၢခံၡမူၤအ့လးနုာ်လီၤတဘျီဃီန့ၣ် စီၤစီလူးန့ၣ် ဘၣ်တၢ်မၤသံအီၤလံ. စီၤဖဲန့ၣ်န့ၣ် တၢ်လၢပအဲၣ်ဒိးမၤလိ ပှၤတဂၤအဂ့ၢ်အီၤန့ၣ် မ့ၢ်ဝဲဒၣ် စီၤစီလူးအသံၣ်မါ အသံၣ်မါလၢန့ၣ် ပယီၤလံာ်စီဆှံအီၤန့ၣ် ပာ်ဖျါဝဲဒၣ်လၢမယားငယ် ဘၣ်ဆၣ်လၢ လံာ်အိၣ်တနီၤ တၢ်ကွဲးအိၣ်တနီၤန့ၣ် ပာ်ဖျါထီၣ်ဝဲဒ်သိးလၢအပျီၣ်မယားဘၣ် အပျီၣ်မဲာ်ဘၣ်. ဘၣ်ဆၣ်ပနၢ်ပၢၢ်လၢညါထံဂ့ၢ်ကီၢ်ဂ့ၢ် လၢညါစိၤန့ၣ် အဝဲသ့ၣ်တၢ်လၢစီၤပၤဒၣ်န့ၣ် အမါအိၣ် နာ်က့န့ၣ် အဝဲသ့ၣ်အသံၣ်အမါအိၣ်အါကံ အဝဲန့ၣ်ပာ်ဝဲဘၣ်နီၤ ပာ်ဝဲအသံၣ်အမါ နာ်က့ဒီး တၢ်လၢပမ့ၢ်တဲအသံၣ်အမါစိၤလံန့ၣ် ပှၤတထံၣ်ဒိၣ်ဘၣ်, ပှၤတထံၣ်ဒိၣ်ဘၣ်, ဒီးပှၤတဆိကမိၣ်ဒိၣ်စ့ၢ်ကီးဘၣ်, ဒီးပှၤတပာ်ဖျါစ့ၢ်ကီးဘၣ်. ဘၣ်ဆၣ်သနာ်က့ဒီး တဟါအံၤန့ၣ် ပအဲၣ်ဒိးမၤလိဝဲဒၣ် ပိာ်မုၣ်တဂၤအဂ့ၢ်လၢအမ့ၢ် နီၣ်ရံၣ်စဖါ, နီၣ်ရံၣ်စဖါအဂ့ၢ် အဝဲန့ၣ်အမံၤန့ၣ် အခီပညီန့ၣ်မ့ၢ်ဝဲဒၣ် လၢပယီၤကျိာ်န့ၣ် ပာ်ဖျါဝဲဒၣ်လၢ ကျောက်မီးသွေး မ့တမ့ၢ်န့ၣ် ပူသောကျောက်, ပမ့ၢ်တဲလၢလၢၢ်ဘၣ်နီၤ, လၢၢ်လၢအကိၢ်, လၢၢ်လၢကိၢ်လူး, လၢၢ်လၢကိၢ်ထီဘိဘၣ်. ဘၣ်ဆၣ်သနာ်က့န့ၣ်ဒီး ဖဲအံၤတၢ်လၢ ယအဲၣ်ဒိးစးထီၣ်န့ၣ် တၢ်လၢနီၣ်ရံၣ်စဖါန့ၣ် မ့ၢ်ဝဲဒၣ် စီၤစီလူးအသံၣ်မါတဂၤ အဝဲန့ၣ်န့ၣ် လံာ်စီဆှံပာ်ဖျါဝဲဒၣ် လၢလံာ်ခံၡမူၤအ့လး အဆၢဒိၣ် 3 အဆၢဖိ 6 တုၤလၢ 8 ဖဲန့ၣ် ပကထံၣ်ဘၣ်အီၤ. ခံၡမူၤအ့လး အဆၢဒိၣ် 3 အဆၢဖိ 6 တုၤလၢ 8 မ့ၢ်သ့ဒီး ပကဖးန့ၢ်တစဲးမ့ၢ်နီၤ, ပမ့ၢ်ဖးန့ၣ် ပကသ့ၣ်နီၣ်အါထီၣ်. ဘၣ်သ့ၣ်သ့ၣ်န့ၣ် ခံၡမူၤအ့လးန့ၣ် ပဖးအီၤကဝံၤလံ. နာ်က့အီၤတဘျီဘျီလၢ ဒ်ယတဲတ့ၢ်အသိး မံၤဒ်အံၤမ့ၢ်ပဖးဘၣ်အီၤနာ်သက့န့ၣ် ပတပာ်သူၣ်ပာ်သးဘၣ်အီၤန့ၣ် ကအိၣ်ဝဲဒၣ်ဘၣ်နီၤ. လံာ်ခံၡမူၤအ့လး အဆၢဒိၣ် 3 အဆၢဖိ 6 တုၤလၢ 8 ပကဖးသကိးဒ်သိးသိးန့ၣ်လီၤ. ဒီးလၢစီၤစီလူးအပှၤဟံၣ်ဖိ ဒီးစီၤဒၤဝံးအပှၤဟံၣ်ဖိ ဒုးလိာ်အသးအဖၢမုၢ်ဒီး, တၢ်မၤအသးလၢစီၤအဘံန့ၣ်ပာ်ဆူၣ်အသးလၢစီၤစီလူးအဟံၣ်အဂီၢ်လီၤ. ဒီးစီၤစီလူးအိၣ်ဒီးအသံၣ်မါတဂၤ, စီၤအၤယၤအဖိမုၣ်, ဒီးအမံၤနီၣ်ရံၣ်စဖါလီၤ. ဒီးစီၤအံၡဘိၡ့စံးလၢစီၤအဘံန့ၣ်, နလဲၤနုာ်လၢယပၢ်အသံၣ်မါတဂၤအအိၣ်န့ၣ် မ့ၢ်အဘၣ်မနုၤလဲၣ်. ဒီးစီၤအဘံန့ၣ်အသးထီၣ်ဒိၣ်မးလၢစီၤအံၡဘိၡ့အတၢ်ကတိၤအဃိ, ဒီးစံးဝဲဒၣ်, ယဲဒၣ်အံၤ ပှၤလၢအထီဒါယူဒၤ, ဒီးမၤတၢ်ဘျုးတၢ်ဖှိၣ်လၢနပၢ်စီၤစီလူးအပှၤဟံၣ်ဖိ, ဒီးအဒီပုၢ်ဝဲၢ်, ဒီးအတံၤအသကိးလၢမုၢ်မဆါတနံၤအံၤ, ဒီးတဟ့ၣ်လီၤကွံာ်ဘၣ်နၤလၢစီၤဒၤဝံးအစုပူၤဘၣ်န့ၣ်, ယမ့ၢ်ထွံၣ်အခိၣ်သတးဒီး နပာ်တၢ်ကမၣ်လၢယလိၤလၢပိာ်မုၣ်အံၤအဂ့ၢ်အကျိၤလၢမုၢ်မဆါတနံၤအံၤဧါ. မ့ၢ်အဝဲမ့ၢ် လံာ်စီဆှံလၢပာ်ဖျါထီၣ်ဝဲဒၣ် တၢ်လၢနီၣ်ရံၣ်စဖါန့ၣ် မ့ၢ်ဝဲဒၣ်စီၤစီလူးအသံၣ်မါတဂၤ. ဒီးဖဲန့ၣ်န့ၣ် ပကထံၣ်လၢ လံာ်ခံၡမူၤအ့လးအဆၢဒိၣ် 1 နုာ်လီၤကဒဲကၢ်န့ၣ် စီၤစီလူးန့ၣ် ဘၣ်တၢ်မၤသံအီၤလံ. ဘၣ်တၢ်မၤသံအီၤအဃိန့ၣ်ဒီး ဖဲန့ၣ်စိၤဆၢကတီၢ်န့ၣ် တၢ်လၢစီၤဒၤဝံးအီၤန့ၣ် အဝဲကဲထီၣ်ဝဲဒၣ်စီၤပၤ ခီဖျိလၢယွၤအပှၤဒိးဖှူသးဟ့ၣ်အီၤတၢ်ဆၢကတီၢ်တၢ်ခွဲးတၢ်ယာ် ဒီးကစၢ်ယွၤဃုထၢအီၤ. ဖဲန့ၣ်န့ၣ် စီၤစီလူးအနီၢ်ကစၢ်ဒၣ်ဝဲ အိၣ်ဒီးအသံၣ်မါ ဒီးပှၤလၢအမၤသကိးတၢ်ဒီးအီၤ စီၤအဘံန့ၣ် လၢဖဲမ့ၢ်ကပဖး စီၤအဘံန့ၣ်န့ၣ် မ့ၢ်ဝဲဒၣ်ပှၤလၢအဘူးဒီးစီၤစီလူးဒ်ဒီပုၢ်ဝဲၢ်တဂၤအသိး, လံာ်စီဆှံလၢပယီၤကျိာ်န့ၣ် ပာ်ဖျါဝဲဒၣ်လၢ ဝမ်းကွဲ, ဝမ်းကွဲ ဆိုတော့ ယဆိကမိၣ် မ့တမ့ၢ်တံၢ်နီၢ်နာ်သက့န့ၣ်ဒီး ဘူးဘူးတံၢ်တံၢ်, စီၤအဘံန့ၣ်န့ၣ် အဝဲမၤတၢ်လၢ စီၤစီလူးအဖီလာ်ဒ်သုးခိၣ်တဂၤအသိး ဒီးဖဲလၢ စီၤစီလူးသံဝံၤတဘျီဃီန့ၣ် တၢ်မၤအသးလၢစီၤအဘံန့ၣ်န့ၣ် အဝဲအသးန့ၣ် ကူၣ်ထီၣ်ဝဲဒၣ်တၢ်အၢ လၢအဝဲကဟံးန့ၢ် နီၣ်ရံၣ်စဖါဒ်အမါတဂၤအသိး, ဒီးဖဲန့ၣ်န့ၣ် စီၤစီလူးအဖိခွါလၢဖဲမ့ၢ်က စီၤအံၡဘိၡ့, စီၤအံၡဘိၡ့န့ၣ် မ့ၢ်စီၤစီလူးအဖိခွါ, ယဘၣ်လၢသုတၢ်ကဆူးဘၣ်သုအဃိသတး ယရှဲပၠးတစဲးပေါ့နော်. ဖဲန့ၣ်န့ၣ် စီၤအံၡဘိၡ့န့ၣ် တဲဘၣ်ဝဲဒၣ်စီၤအဘံန့ၣ် လၢနၤဘၣ်မနုၤဃိလၢ နလဲၤနုာ်လၢယပၢ်အသံၣ်မါအအိၣ်လဲၣ်. ဖဲန့ၣ်အဆၢကတီၢ်န့ၣ် စီၤအဘံန့ၣ်အီၤန့ၣ် အဝဲဟံးန့ၢ်တၢ်ခွဲးတၢ်ယာ်, အဝဲတဲဝဲဒၣ် ယမၤတၢ်လၢစီၤစီလူးအဖီလာ်, ယမၤတၢ်လၢနပၢ်အဖီလာ် ဒ်ခိၣ်နၢ်တဂၤအသိး, ဒီးဖဲလၢနအိၣ်အနံၣ် 40 န့ၣ် ယပာ်ဂၢၢ်ပာ်ကျၢၤနၤဒ်စီၤပၤတဂၤအသိး. ဒီးဖဲန့ၣ်န့ၣ် အဲၣ်ဒိးတဲဝဲဒၣ်လၢစီၤအဘံန့ၣ်န့ၣ် အဝဲအဲၣ်ဒိးဟံးန့ၢ်တၢ်ခွဲးတၢ်ယာ်, ခီဖျိလၢစီၤစီလူးတမူလၢၤဘၣ်အဃိသတးန့ၣ်ဒီး အဝဲန့ၣ် နီၣ်ရံၣ်စဖါန့ၣ် အဲၣ်ဒိးဒုးကဲထီၣ်က့ၤဝဲလၢအဝဲအသံၣ်မါ အဝဲအမါတဂၤအသိး, အဃိသတးန့ၣ်ဒီး အဝဲလဲၤနုာ်ဝဲဒၣ်လၢနီၣ်ရံၣ်စဖါအအိၣ်, ဘၣ်ဆၣ်လံာ်စီဆှံဒ်န့ၣ် တပာ်ဖျါလၢလၢခံဘၣ်, ဘၣ်ဆၣ်လံာ်တဘျုးဘ့ၣ်န့ၣ် ကွဲးက့ၤဒီးပာ်ဖျါက့ၤဝဲဒၣ်လၢ နီၣ်ရံၣ်စဖါတတူၢ်လိာ်အီၤလၢအကအိၣ်ဒီးအီၤဘၣ်. ဖဲန့ၣ်န့ၣ် တၢ်လၢပမၤလိန့ၣ်န့ၣ် စီၤစီလူးသံဝံၤလီၢ်ခံန့ၣ် စီၤအဘံန့ၣ်န့ၣ် အဝဲအဲၣ်ဒိးကဲထီၣ်က့ၤခိၣ်နၢ် အဲၣ်ဒိးကဲထီၣ်က့ၤခိၣ်နၢ်, ဒီးပမ့ၢ်တဲန့ၣ် အဲၣ်ဒိးမၤသရၣ်လၢ စီၤစီလူးအဖိခွါအဖီခိၣ်. အဃိသတးန့ၣ်ဒီး ဖဲန့ၣ်န့ၣ် တၢ်လၢပမၤလိန့ၣ် ဖဲန့ၣ်န့ၣ် နီၣ်ရံၣ်စဖါဒ်န့ၣ် မ့ၢ်ဝဲဒၣ် စီၤစီလူးအသံၣ်မါတဂၤအသိးန့ၣ် အိၣ်ဒီးတၢ်ခွဲးတၢ်ယာ်, နာ်သက့န့ၣ်ဒီး ပမ့ၢ်ကွၢ်လၢထံဂ့ၢ်ကီၢ်ဂ့ၢ်အတၢ်မ့ၢ်တၢ်န့ၣ် တုၤမ့ၢ်ခိၣ်နၢ်တဂၤလီၤလံန့ၣ် အဝဲ နမၤတၢ်မူမးတသ့လၢၤဘၣ်. ဒ်သိးလၢ တၢ်စိတၢ်ကမီၤနာ်က့န့ၣ် တအိၣ်လၢၤဘၣ်ပေါ့နော်, တပၢလၢၤဘၣ်ပေါ့. ဘၣ်ဆၣ်သနာ်က့န့ၣ်ဒီး ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်လၢစီၤဒၤဝံး, စီၤဒၤဝံးအနီၢ်ကစၢ်ဒၣ်ဝဲန့ၣ် ဖဲလၢသ့ၣ်ညါဝဲဒၣ်လၢ စီၤစီလူးသံဝံၤလီၢ်ခံန့ၣ် ပှၤသးစၢ်တဂၤ ပှၤတဂၤလၢအတၢ်ဟဲက့ၤတဲအီၤ လၢယၤ ယနီၢ်ကစၢ်ဒၣ်ယဲ ယမၤသံစီၤစီလူးလီၤန့ၣ် အဝဲစ့ၢ်ကီးန့ၣ် ပှၤလၢအမၤသံစီၤစီလူးန့ၣ် အဝဲမၤသံက့ၤဝဲ ဒ်အတၢ်ကတိၤအသိးန့ၣ် အဝဲမၤသံက့ၤဝဲ. အန့ၣ်ပမ့ၢ်ဖးလၢ လံာ် 1 ၡမူၤအ့လး အဆၢဒိၣ် 1 ဖဲန့ၣ် ပကထံၣ်ဘၣ် 1 အဆၢဒိၣ် အဆၢဖိ 1 တုၤလၢ 16 န့ၣ် အဝဲန့ၣ်ဖျါဝဲဒၣ် ဖျိဖျိဖျါဖျါ လီၤတံၢ်လီၤဆဲးစ့ၢ်ကီးန့ၣ်လီၤ. ဒီးအဝဲန့ၣ်န့ၣ် ပတဲတၢ်ကတိၤလၢညါ လၢအမ့ၢ်တၢ်လၢနီၣ်ရံၣ်စဖါန့ၣ် မ့ၢ်စီၤစီလူးအသံၣ်မါတဂၤလီၤ. ဒီးစီၤစီလူးန့ၣ် ပှၤလၢအမၤသကိးတၢ်ဒီးအီၤ စီၤအဘံန့ၣ်အိၣ်ဝဲဒၣ်, ဒီးစီၤအဘံန့ၣ်န့ၣ် လၢစီၤစီလူးန့ၣ် မ့ၢ်ပှၤလၢအဘၣ်ထွဲဒ်သိးဒီပုၢ်ဝဲၢ်တဂၤ, ဘၣ်ဆၣ်ဖဲလၢစီၤစီလူးသံဝံၤန့ၣ် အဝဲအဲၣ်ဒိးဟံးန့ၢ်တၢ်ခွဲးတၢ်ယာ်န့ၣ် ပထံၣ်ဘၣ်ဝဲဒၣ်, ဒီးဖဲလၢအဆၢဖိ 8 ဖဲအံၤ အဝဲကတိၤတၢ်, အဝဲတဲဝဲဒၣ် စီၤစီလူးအဖိခွါ လၢယမ့ၢ်တ့ၢ်ပှၤတဂၤလၢအမၤတ့ၢ်တၢ်ဒီးနပၢ်ပေါ့နော်, နပၢ်စီၤစီလူး, လၢယဃိသတးန့ၣ် နဘၣ်ဘျုးဒံး, ယတဟ့ၣ်လီၤနၤလၢစီၤဒၤဝံးအစုပူၤဒံးဘၣ်. ဘၣ်မနုၤဃိလၢအဝဲကတိၤထီၣ်ဖျဲးတၢ်ဒ်အံၤလဲၣ်န့ၣ် စီၤစီလူးအဖိခွါန့ၣ် အဝဲစ့ၢ်ကီးမ့ၢ်ပှၤတဂၤလၢအပၢတၢ်လၢထံကီၢ်အပူၤ, ဒီးလီၤဆီဒၣ်မ့မ့ၢ်လၢ စီၤဒၤဝံးအီၤန့ၣ် အဝဲပၢတၢ်လၢယူဒၤအဒူၣ်အပူၤ, ဒီးအဝဲသ့ၣ်ခံဖုအီၤန့ၣ် အတတဲလိာ်အသးဘၣ်. ထံဂ့ၢ်ကီၢ်ဂ့ၢ်အတၢ်မၤအသးတတဲလိာ်အသးဘၣ်. ဒီးပမ့ၢ်ကွၢ်လၢလံာ် 2 ၡမူၤအ့လး အဆၢဒိၣ် 2 အဆၢဖိ 12 တုၤလၢ 32 န့ၣ် ပကထံၣ်ဘၣ်တၢ်ဒုးအိၣ်ထီၣ်လၢအံၣ်စရ့လးအပူၤလၢကီၢ်ယူဒၤအဘၢၣ်စၢၤ ဖဲန့ၣ်အဝဲသ့ၣ်ဒုးထီၣ်ယၤလီၤအသးဘၣ်နီၤ. ဘၣ်ဆၣ်တၢ်ဒုးတၢ်ယၤန့ၣ် ပတပာ်ဖျါလၢၤဘၣ်, ယအဲၣ်ဒိးပာ်ဖျါဒၣ်လၢပိာ်မုၣ်တဂၤအံၤအတၢ်မ့ၢ်တၢ်အဂ့ၢ်အဃိစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အသီတခါ, တၢ်ဂ့ၢ်တၢတခါလၢပကမၤလိန့ၣ် နီၢ်ရံၣ်စဖါန့ၣ် မ့ၢ်ပှၤတဂၤလၢအကဲထီၣ်ဒိဂ့ၤတဲာ်ဘၣ်. နီၢ်ရံၣ်စဖါန့ၣ် မ့ၢ်ပှၤတဂၤလၢအကဲထီၣ်ဒိဂ့ၤတဲာ်ဘၣ်. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ လံာ် 2 ၡမူၤအ့လးအဆၢဒိၣ် 3 အပူၤ, 2 ၡမူၤအ့လးအဆၢဒိၣ် 3 အပူၤန့ၣ် နီၢ်ရံၣ်စဖါန့ၣ် ကဲထီၣ်ဝဲဒၣ်ဒိဂ့ၤတဲာ်ဘၣ်လၢကျဲဒ်လဲၣ်န့ၣ် ဒ်သိးဖဲမုၢ်ကၢၢ်ယတဲတ့ၢ်အသိး စီၤအဘံန့ၣ်, စီၤအဘံန့ၣ်န့ၣ် ပမ့ၢ်ကွၢ်လၢလံာ် 2 ၡမူၤအ့လးအဆၢဒိၣ် 3 အဆၢဖိ 6 ဖဲန့ၣ်န့ၣ် ပကစး ပမ့ၢ်ဖးကွၢ်ဖဲန့ၣ် ဘၣ်ဆၣ်ခဲဒ် ပတဖးလၢၤဘၣ် ယကတဲပျးသုစ့ၢ်ကီးန့ၣ်လီၤ. ဖဲအံၤန့ၣ် ပကထံၣ်ဘၣ်ဝဲဒၣ်လၢစီၤအဘံန့ၣ်န့ၣ် အဝဲ ပကတဲလဲၣ် အဲၣ်ဒိး ပမ့ၢ်တဲလၢပတၢ်ကတိၤစိၤ အဲၣ်ဒိးသစ္စာဖောက်က့ၤဝဲဒၣ် စီၤစီလူး, စီၤစီလူးဒ်တအိၣ်လၢၤဘၣ် နာ်က့သီအသံၣ်အမါဒီးအဖိခွါန့ၣ်အိၣ်ဒံး. အဃိသတးန့ၣ်ဒီး ဖဲန့ၣ်န့ၣ် အဝဲန့ၣ် လဲၤမၤအိၣ်မဲာ်အသးလၢစီၤဒၤဝံးအအိၣ်, ဒီးပမ့ၢ်တဲလၢအဖုၣ်န့ၣ် စီၤဒၤဝံးန့ၣ်သ့ၣ်ညါဝဲ စီၤအဘံန့ၣ်န့ၣ် မ့ၢ်ဝဲဒၣ် စီၤစီလူးယဲ ကိၣ်ယဲၢ်ဒီးတဂၤလီၤ. မ့ၢ်ဝဲဒၣ်သုးခိၣ်တဂၤလီၤ. အဝဲသ့ၣ်ညါဝဲသပှၢ်ကတၢၢ်. အဃိသတးန့ၣ်ဒီး ပမ့ၢ်တဲလၢအဖုၣ်န့ၣ် အဝဲတူၢ်လိာ်ဝဲ, တူၢ်လိာ်ဝဲ နာ်သက့န့ၣ်ဒီး ပကထံၣ်ဘၣ်လၢ စီၤဒၤဝံး ပှၤမၤသကိးတၢ်အကျါ စီၤယိၤအၤအီၤန့ၣ် တတူၢ်လိာ်အီၤဘၣ်. တတူၢ်လိာ်အီၤဘၣ်အဃိသတးန့ၣ် ဒီးသ့ၣ်ညါဝဲဒၣ်လၢတၢ်လၢစီၤအဘံန့ၣ်န့ၣ် ဟဲဝဲဒၣ်လၢစီၤဒၤဝံးအအိၣ်ဒၣ်လဲာ်န့ၣ် ဟဲလၢအတၢ်ကူၣ်လီၤန့ၣ် အဝဲသ့ၣ်ညါဝဲ. သ့ၣ်ညါဝဲအဃိသတးန့ၣ်ဒီး ပကထံၣ်ဘၣ်လၢအဝဲမၤသံက့ၤဝဲဒၣ်စီၤအဘံန့ၣ် လၢ 2 ၡမူၤအ့လးအဆၢဒိၣ် 3 အဆၢဖိ 8 ဖဲန့ၣ် ယကဖးယဲဒၣ်လၢခ့ခါကျိာ်တစဲးန့ၣ်လီၤ. တၢ်အံၤ မၤသးဒိၣ်ထီၣ်စီၤအဘံန့ၣ် ဒီးစံးဝဲဒၣ်, မ့ၢ်နဆိကမိၣ်လၢယဟ့ၣ်လီၤကွံာ်စီၤစီလူးဧါ. မ့ၢ်နဆိကမိၣ်သပှၢ်တၢၢ်လၢယမၤကီၢ်ယူဒၤအတၢ်မၤဧါ. စးထီၣ်လၢအခီၣ်ထံးလံၤလံၤန့ၣ် ယသူၣ်တီသးလိၤတ့ၢ်ဒီးနပၢ်စီၤစီလူး အဒီပုၢ်ဝဲၢ်တဖၣ် ဒီးအတံၤသကိးတဖၣ်ဒီး ယမၤပူၤဖျဲးနၤဒ်သိး နသုတဘၣ်တၢ်မၤနၢၤနၤလၢစီၤဒၤဝံးတဂ့ၤအဂီၢ်လီၤ. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်လၢစီၤအဘံန့ၣ်အနီၢ်ကစၢ်ဒၣ်ဝဲအတၢ်တဲက့ၤဝဲဒၣ်စီၤစီလူးအဖိခွါ လၢယမ့ၢ်ပှၤလၢအသူၣ်တီသးရၤတဂၤလီၤ. ယမ့ၢ်ပှၤတဂၤလၢအမၤစၢၤနၤတဂၤလီၤ. နာ်သက့န့ၣ်ဒီး ပကထံၣ်ဘၣ်လၢအဝဲအတၢ်ကတိၤဝဲအံၤအဖီခိၣ်န့ၣ် တၢ်သူၣ်တီသးလိၤတအိၣ်ဘၣ်. အဆၢကတီၢ်န့ၣ် ပကထံၣ်ဘၣ်က့ၤလၢအဆၢဖိ 24, 24 ဒီး 27 ဖဲန့ၣ်န့ၣ် ပကထံၣ်ဘၣ်လၢစီၤယိၤအၤအတၢ်မၤသံကွံာ်အီၤန့ၣ် ပထံၣ်ဘၣ်ဝဲဒၣ်ဖျိဖျိဖျါဖျါ လၢ 24 ဖဲန့ၣ်ဘၣ်နီၤ, ပာ်ဖျါထီၣ်ဝဲဒၣ်ဒ်လဲၣ်န့ၣ်, ဒီးစီၤယိၤအၤလဲၤဆူစီၤပၤအအိၣ်ဒီးစံးဘၣ်အီၤ, နမၤတ့ၢ်တၢ်မနုၤလဲၣ်. စီၤအဘံန့ၣ်ဟဲဆူနအိၣ်, ဒီးဘၣ်မနုၤနပျဲလဲၤကွံာ်အီၤဒ်န့ၣ်လဲၣ်. အဝဲဟဲဖဲအံၤလၢကလီန့ၢ်နၤ, ဒီးဃုသ့ၣ်ညါကယဲၢ်တၢ်လၢနမၤအီၤကိးမံၤဒဲး, ဒီးတၢ်လီၢ်လၢနလဲၤကိးပူၤဒဲးန့ၣ်လီၤ. နသ့ၣ်ညါတၢ်န့ၣ်သပှၢ်ကတၢၢ်လီၤ. ဖဲန့ၣ်န့ၣ် စီၤယိၤအၤန့ၣ်တဲတၢ်လၢစီၤဒၤဝံးဝံၤအလီၢ်ခံန့ၣ် အဝဲမၤသံကွံာ်ဝဲဒၣ်စီၤအဘံန့ၣ်န့ၣ်လီၤ. ဖဲန့ၣ်န့ၣ်တၢ်လၢပအဲၣ်ဒိးပာ်ဖျါန့ၣ် ဖဲန့ၣ်န့ၣ် နီၢ်ရံၣ်စဖါ ကနုာ်လီၤအကွဲးဒ်တအိၣ်ဘၣ်. နာ်သက့န့ၣ် နီၢ်ရံၣ်စဖါန့ၣ် သ့ၣ်ညါဝဲဒၣ်စီၤအဘံန့ၣ်အတၢ်မ့ၢ်တၢ်သပှၢ်ကတၢၢ်. တၢ်လၢစီၤအဘံန့ၣ်န့ၣ် လၢစီၤစီလူးမၤတၢ်လၢစီၤစီလူးကဒဲဧါန့ၣ် အတၢ်ပာ်သးအိၣ်ဒ်လဲၣ် အတၢ်မၤအိၣ်ဒ်လဲၣ်န့ၣ် အဝဲသ့ၣ်ညါဝဲ. ဒီးဖဲန့ၣ်လၢ ဖဲမ့ၢ်ကပဖးတ့ၢ်လံာ်စီဆှံလၢအမဲာ်ညါတတီၤနီၤ, ဖဲန့ၣ်န့ၣ် စီၤစီလူးအဖိခွါန့ၣ် ဖဲလၢတဲဘၣ်စီၤအဘံန့ၣ်လၢ နဘၣ်မနုၤဃိလၢနကလဲၤမံဃုာ်ဒီး ယပၢ်အသံၣ်မါလဲၣ်န့ၣ် လံာ်စီဆှံဒ်မ့ၢ်တပာ်ဖျါလၢနာ်သက့န့ၣ်ဒီး ပထံၣ်ဘၣ်လၢ နီၢ်ရံၣ်စဖါန့ၣ် သ့ၣ်ညါဝဲဒၣ်စီၤအဘံန့ၣ်အဂ့ၢ်အဃိန့ၣ် အဝဲတမၤဃုာ်ဝဲဘၣ် တကနၣ်ဃုာ်ဝဲဘၣ်န့ၣ် ဖျါဝဲဒၣ်ဖျိဖျိဖျါဖျါလၢစီၤအဘံန့ၣ်အတၢ်မ့ၢ်တၢ် ဒီးနီၢ်ရံၣ်စဖါအတၢ်အိၣ်မူသကဲးပဝးလၢအပာ်ဖျါထီၣ်ဝဲန့ၣ် ပထံၣ်ဘၣ်ဝဲဒၣ်ဖျိဖျိဖျါဖျါစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤ လၢပမၤလိန့ၢ်လၢနီၣ်ရံၣ်စဖၤအအိၣ်န့ၣ် အဝဲမ့ၢ်ထံဖိကီၢ်ဖိလၢအဂ့ၤတဂၤလီၤ. အဝဲမ့ၢ်ထံဖိကီၢ်ဖိလၢအဂ့ၤတဂၤလီၤ. အဝဲန့ၣ်ပကကွၢ်ဝဲဒၣ်လၢလံာ် 2 ၡမူၤအ့လးအဆၢဒိၣ် 21, 2 ၡမူၤအ့လးအဆၢဒိၣ် 21 အဝဲစ့ၢ်ကီးန့ၣ် ပကထံၣ်ဘၣ်ဖျိဖျိဖျါဖျါ လၢ ပိာ်မုၣ်တဂၤအံၤအတၢ်မ့ၢ်တၢ်, ပိာ်မုၣ်တဂၤအံၤအတၢ်မ့ၢ်တၢ် ကအါထီၣ်အဝဲ အသူးအသ့ၣ်အလၤကပီၤကအါထီၣ်အသီတခါဘၣ်နီၤ. လံာ် 2 ၡမူၤအ့လးအဆၢဒိၣ် 21, 21 ပကဖးကွၢ်လီၤ အဆၢဖိ 1 တခါလီၤ, အဆၢဖိ 1 တဆၢလီၤ. လံာ် 2 ၡမူၤအ့လး အဆၢဒိၣ် 21 အဆၢဖိ 1, ဒီးလၢစီၤဒၤဝံးအမုၢ်နံၤတဖၣ်န့ၣ် တၢ်သၣ်ဝံၤလီၤဒိအိၣ်သၢနံၣ်တနံၣ်ဘၣ်တနံၣ်လီၤ. ဒီးစီၤဒၤဝံးသံကွၢ်တၢ်လၢယွၤ, ဒီးယွၤစံးဆၢဝဲဒၣ်, မ့ၢ်လၢစီၤစီလူးအဃိ, ဒီးလၢအပှၤဟံၣ်ဖိဘၣ်ဃးဒီးတၢ်သွံၣ်အဃိ, လၢအမၤသံပှၤကံၢ်ဘိၣ်ဖိအဃိလီၤ. ဖဲအံၤစ့ၢ်ကီးန့ၣ် ပကထံၣ်အါလီၤ နီၣ်ရံၣ်စဖၤယဲအတၢ်မ့ၢ်တၢ်, အတၢ်မ့ၢ်တၢ်ဒ်စီၤစီလူးအသံၣ်မါတဂၤအသိးနာ်သက့န့ၣ်ဒီး, လၢခဲအံၤန့ၣ် ပကွၢ်က့ၤလၢလံာ်စီဆှံအတၢ်မ့ၢ်တၢ်အပူၤန့ၣ် တၢ်သၣ်ဝံၤလီၤဒိန့ၣ်အိၣ်ထီၣ်ဝဲဒၣ်, ဒီးဖဲန့ၣ်န့ၣ် စီၤဒၤဝံးအီၤန့ၣ် ဒ်အဝဲမ့ၢ်ပှၤတဂၤလၢအပာ်ဒိၣ်ကစၢ်ယွၤ, ပျံၤကစၢ်ယွၤ, သန့ၤအသးလၢကစၢ်ယွၤထီဘိအဃိသတးန့ၣ်ဒီး ပကထံၣ်ဘၣ်လၢအဝဲ အတၢ်မ့ၢ်တၢ်ကိးမံၤဒဲးန့ၣ် ပာ်ဖျါထီၣ်အတၢ်ယူးယီၣ်ကစၢ်ယွၤ အဃိသတးဒီးသံကွၢ်ဝဲဒၣ်ကစၢ်ယွၤ, ကစၢ်ယွၤဧၢ ဘၣ်မနုၤအဃိလၢပထံပကီၢ်န့ၣ် တၢ်သ့ၣ်တဖၣ်အံၤကဲထီၣ်လဲၣ်, တၢ်သၣ်ဝံၤလီၤဒိအံၤဘၣ်မနုၤအဃိလၢကဲထီၣ်လဲၣ်. ဖဲန့ၣ်န့ၣ် ကစၢ်ယွၤန့ၣ်က့ၤစံးဆၢက့ၤအီၤ, မ့ၢ်လၢစီၤစီလူးအဃိ, လၢအပှၤဟံၣ်ဖိဘၣ်ဃးဒီးတၢ်သွံၣ်အဃိ, ဒီးတကးဘၣ်လၢအမၤသံပှၤကံၢ်ဘိၣ်ဖိအဃိလီၤ. ဖဲန့ၣ်န့ၣ် ပှၤကံၢ်ဘိၣ်, ပှၤကံၢ်ဘိၣ်အီၤန့ၣ် ပနၢ်ပၢၢ်လၢတၢ်လၢပှၤကံၢ်ဘိၣ်န့ၣ် မ့ၢ်ပှၤတကလုာ်လၢဖဲလၢအဝဲသ့ၣ်လဲၤနုာ်လၢကီၢ်တၢ်စံးပာ်န့ၣ် မ့ၢ်ပှၤတကလုာ်လၢအမၤတၢ်အၢၣ်လီၤအီလီၤဒီး အဝဲသ့ၣ်အိၣ်စ့ၢ်ကီးဒီးအတၢ်အၢၣ်လီၤအီလီၤဒ်န့ၣ်အဃိသတးန့ၣ်ဒီး ပှၤတကလုာ်န့ၣ် မ့ၢ်ပှၤလၢဘၣ်တၢ်စၢဖှိၣ်ပာ်ဖှိၣ်ဃာ်အီၤ, နာ်သက့န့ၣ်ဒီးစီၤစီလူးအီၤန့ၣ် မၤသံဝဲဒၣ်ပှၤသ့ၣ်တဖၣ်အံၤ, အဃိသတးန့ၣ်ဒီး ကစၢ်ယွၤန့ၣ်အဲၣ်ဒိးတဲဝဲဒၣ်လၢ မ့ၢ်လၢစီၤစီလူးအနီၢ်ကစၢ်ဒၣ်ဝဲ မၤတ့ၢ်တၢ်ဒ်သိးအံၤအဃိသတးန့ၣ်ဒီး ထံကီၢ်န့ၣ် ဘၣ်လီၤဝဲဒၣ်လၢ တၢ်သၣ်ဝံၤလီၤဒိအဆၢကတီၢ် တၢ်အိၣ်သးန့ၣ် ဟဲကဲထီၣ်ဒ်အံၤလီၤန့ၣ် စီၤဒၤဝံးသ့ၣ်ညါထွဲဝဲတဘျီဃီ, ဒီးဖဲန့ၣ်န့ၣ် တၢ်လၢအအါထီၣ်တခါ, တၢ်လၢအအါထီၣ်တခါန့ၣ် ဖဲလၢ စီၤဒၤဝံးအနီၢ်ကစၢ်ဒၣ်ဝဲကတိၤတၢ်ဒီးကစၢ်ယွၤအဆၢကတီၢ်, ဒီးဖဲန့ၣ်န့ၣ် အဝဲစံးဆၢက့ၤဝဲဒၣ်ဘၣ်နီၤ, ဒိးန့ၢ်ဘၣ်က့ၤ တၢ်အဆၢဒ်လဲၣ်န့ၣ်, ကစၢ်ယွၤဧၢ, လၢတၢ်သ့ၣ်တဖၣ်အံၤ, လၢတၢ်သၣ်ဝံၤလီၤဒိသ့ၣ်တဖၣ်အံၤ ကဟါမၢ်အဂီၢ်န့ၣ် ပမၤကျဲတအိၣ်ဝဲ, ကျဲဒုးကဘၣ်အိၣ်လီၤန့ၣ်, ကျဲဒုးကဘၣ်အိၣ်လီၤ. အဃိသတးန့ၣ်ဒီး အဝဲသံကွၢ်ဝဲဒၣ်ကစၢ်ယွၤ, ဒီးဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ တၢ်မ့ၢ်တၢ်တီလၢဟဲအိၣ်ဖျါထီၣ်လၢ နီၣ်ရံၣ်စပၤအတၢ်မ့ၢ်တၢ်, ဒ်ထံဖိကီၢ်ဖိတဂၤ, အဝဲဒၣ်ခဲမ့ၢ်အိၣ်လၢအသံၣ်အမါအလီၢ်နာ်က့န့ၣ် မ့ၢ်ထံဖိကီၢ်ဖိတဂၤ, စရီထံဖိကီၢ်ဖိတဂၤ, နမ့ၢ်လဲၤခီဖျိဘၣ်ထံဖိကီၢ်ဖိအတၢ်သိၣ်တၢ်သီအတၢ်မ့ၢ်တၢ်တီဒ်န့ၣ် တၢ်လၢနဘၣ်ဟ့ၣ်ကၣ်က့ၤန့ၣ်အိၣ်ဝဲ, အဝဲအံၤန့ၣ် ပကွၢ်ဒၣ်လၢထံဂ့ၢ်ကီၢ်ဂ့ၢ်အတၢ်မၤလီၤနီၤ. ထံဂ့ၢ်ကီၢ်ဂ့ၢ်အတၢ်မၤအဖီလာ်န့ၣ် နမ့ၢ်မၤတၢ်ကမၣ်ဒ်န့ၣ် နဘၣ်ဟ့ၣ်ကၣ်က့ၤတၢ်ဒ်အံၤ. အဃိသတးန့ၣ်ဒီးဖဲန့ၣ်န့ၣ် တၢ်လၢနီၣ်ရံၣ်စဖၤတူၢ်ဘၣ်ဝဲအသီတမံၤ, တူၢ်ဘၣ်ဝဲအသီတမံၤန့ၣ် ပမ့ၢ်ကွၢ်လၢအဆၢဖိ 21 အဆၢဖိ 9 ဖဲန့ၣ် အဆၢဖိ 9, ဒီးဟ့ၣ်လီၤကွံာ်အီၤဆူပှၤကံၢ်ဘိၣ်ဖိအစုပူၤ, ဒီးအဝဲသ့ၣ်ဆၢသံအီၤလၢကစၢၢ်လိၤလၢယွၤအမဲာ်ညါ, ဒီးလီၤဃံၤဝဲနွံဂၤတဘျီဃီ, ဒီးဘၣ်တၢ်မၤသံအီၤလၢတၢ်ကူးဘုမုၢ်နံၤတဖၣ်, လၢတၢ်အခီၣ်ထံး, လၢတၢ်ကူးဆိဘုမုၢ်ယီၤန့ၣ်လီၤ. ဖဲန့ၣ်န့ၣ် တၢ်စံးဝဲဒၣ်လၢ ဒ်သိးလၢတၢ်သ့ၣ်တဖၣ်အံၤကဟါမၢ်အဂီၢ်န့ၣ် နကဘၣ်လုၢ်ထီၣ်စီၤစီလူးအဖိခွါနွံဂၤ, နမ့ၢ်လုၢ်ထီၣ်မးန့ၣ် တၢ်သ့ၣ်တဖၣ်အံၤန့ၣ် ကဟါမၢ်ကွံာ်လီၤန့ၣ် ပှၤကံၢ်ဘိၣ်ဖိအီၤန့ၣ် တဲဘၣ်ဝဲဒၣ်စီၤဒၤဝံးဒ်န့ၣ်. ဒီးစီၤဒၤဝံးန့ၣ် ဖဲန့ၣ်န့ၣ် ပကထံၣ်ဘၣ်လၢ လံာ်စီဆှံအတၢ်မ့ၢ်တၢ်အယၣ်န့ၣ် စီၤဒၤဝံးအနီၢ်ကစၢ်ဒၣ်ဝဲန့ၣ် တၢ်လၢစီၤဒၤဝံးန့ၣ် သ့အဲၣ်လိာ်အသးဒီးစီၤယိၤနၤသၣ်လီၤ. ဖဲလၢ 2 ၡမူၤအ့လးအဆၢဒိၣ် 1 အပူၤန့ၣ် ပကထံၣ်ဘၣ် ဖဲလၢစီၤဒၤဝံးနၢ်ဟူလၢစီၤစီလူးသံ, စီၤယိၤနၤသၣ်သံန့ၣ် စီၤဒၤဝံးမၤထါ, မၤထါန့ၣ် နမ့ၢ်ဖးန့ၣ် လီၤသးဘၣ်ဒိဒိၣ်မး, ပာ်ဖျါထီၣ်ဝဲဒၣ်အတၢ်ဘၣ်ထွဲဒီး စီၤယိၤနၤသၣ်ဘၣ်နီၤ. ပမ့ၢ်ကွၢ်လၢအဆၢဖိ 26 ယကဖးတစဲးနီၤ. တၢ်ဖှီၣ်ဘၣ်ယၤလၢနဃိ, ယဒီပုၢ်ဝဲၢ်စီၤယိၤနၤသၣ်ဧၢ, နမ့ၢ်တၢ်မုာ်လၢယဂီၢ်မုာ်မုာ်ကလဲာ်, နအဲၣ်ယၤအံၤလီၤလးမးလီၤ. ဒိၣ်န့ၢ်ပိာ်မုၣ်အတၢ်အဲၣ်တက့ၢ်လီၤ. စီၤဖဲန့ၣ်န့ၣ် တၢ်လၢပမၤလိန့ၣ်န့ၣ် စီၤယိၤနၤသၣ်ဒီး စီၤဒၤဝံးအတၢ်ဘၣ်ထွဲန့ၣ် မ့ၢ်တၢ်ဘၣ်ထွဲလၢအဃံးဝဲ, မ့ၢ်တၢ်ဘၣ်ထွဲလၢအမုာ်ဝဲ, မ့ၢ်တၢ်ဘၣ်ထွဲလၢအလဲၤလိာ်သးလၢတၢ်အဲၣ်အပူၤ. ဘၣ်ဆၣ်သနာ်က့န့ၣ် ဖဲအံၤအီၤန့ၣ်န့ၣ် ပှၤကံၢ်ပူၤအီၤန့ၣ် ဃ့ဝဲဒၣ် စီၤစီလူးအဖိနွံဂၤ, နွံဂၤဖဲန့ၣ်အဆၢကတီၢ်န့ၣ် ပကထံၣ်ဘၣ်ဝဲဒၣ်လၢ နီၣ်ရံၣ်စဖးလၢအအိၣ်ဖျဲၣ်န့ၣ် စီၤစီလူးအဖိခွါခံဂၤစ့ၢ်ကီး ပာ်ဃုာ်ဝဲဒၣ်. စီၤဖဲန့ၣ်န့ၣ် တၢ်လၢပထံၣ်ဘၣ်လၢနီၣ်ရံၣ်စဖးအအိၣ်, ပှၤမၤတၢ်အီၤန့ၣ် စီၤစီလူး, ပှၤကဘၣ်ဟ့ၣ်ကၣ်က့ၤတၢ်အီၤန့ၣ် အဖိ, အဖိလၢအဝဲအိၣ်ဖျဲၣ်ထီၣ်န့ၢ်ဝဲဒၣ် လၢစီၤစီလူးအဂီၢ်. အဝဲန့ၣ်ပကထံၣ်ဘၣ်လၢအဆၢဖိ 8. ဒီးစီၤပၤဟံးန့ၢ်စီၤအၤယၤအဖိမုၣ်နီၣ်ရံၣ်စဖးအဖိခွါခံဂၤလၢအဆံးစၢ်န့ၢ်စီၤစီလူးအဂီၢ်, စီၤအၤမိနံ, ဒီးစီၤမဖံးဘိၡ့း. စီၤပှၤခံဂၤန့ၣ် လၢပှၤဘၣ်လုၢ်ထီၣ်အကျါန့ၣ်ပာ်. စီၤနမ့ၢ်ကွၢ်နီၣ်ရံၣ်စဖးအတၢ်မ့ၢ်တၢ် အဖိခံဂၤန့ၣ် ကဘၣ်တၢ်ဆၢသံအီၤလီၤန့ၣ် နဆိကမိၣ်လၢမိၢ်တဂၤအတၢ်မ့ၢ်တၢ်, မိၢ်တဂၤအတၢ်အိၣ်သး ကတူၢ်ဘၣ်ဝဲထဲလဲၣ် လၢထံဂ့ၢ်ကီၢ်ဂ့ၢ်အတၢ်မၤအံၤအဖီခိၣ်. နာ်သက့န့ၣ်ဒီး ပထံၣ်ဘၣ်လၢနီၣ်ရံၣ်စဖးန့ၣ် တတဲအါတၢ်ဘၣ်. လၢတၢ်အံၤအပူၤန့ၣ် အဝဲလဲၤဝဲဒၣ်လၢတၢ်ဂၢၢ်တၢ်ကျၢၤအပူၤ, ပမ့ၢ်တဲလၢပယီၤတၢ်ကတိၤစိ ဖြစ်လာတဲ့ လောကဓံတရားကို ကြံ့ကြံ့ခံနိုင်သော အမျိုးသမီး ပေါ့နော်. တူၢ်တၢ် တၢ်ကဟဲဘၣ်အီၤထဲလဲၣ်န့ၣ် တူၢ်ဝဲ. တၢ်အဖိခံဂၤပာ်လီၤန့ၣ် စီၤစီလူးအဖိ, အဖိအသံၣ်မါလၢပှၤဟံးက့ၤလၢအဂၤယဲၢ်ဂၤ ဒီးအဝဲအဖိခံဂၤပာ်ထွဲ. အဃိသတးန့ၣ်ဒီး ဖဲအံၤန့ၣ် တမ့ၢ်တၢ်လၢ နီၣ်ရံၣ်စဖးကဘၣ်လဲၤခီဖျိန့ၣ် တမ့ၢ်တၢ်လၢအညီလၢအဂီၢ်ဘၣ်. ဘၣ်ဆၣ်သနာ်က့န့ၣ်ဒီး ဖဲအံၤန့ၣ် ပကထံၣ်ဘၣ်ဝဲဒၣ် နီၣ်ရံၣ်စဖးအတၢ်မ့ၢ်တၢ် ဖဲလၢအဆၢဖိ 9, 10, 11 ဖျါဝဲဒၣ်ဖျိဖျိဖျါဖျါ လၢနီၣ်ရံၣ်စဖးန့ၣ် အဝဲဘၣ်ဟ့ၣ်လီၤဝဲဒၣ်အဖိခံဂၤ လၢကဘၣ်တၢ်လုၢ်ထီၣ်က့ၤအီၤ ပမ့ၢ်တဲန့ၣ် အပြစ်အတွက် ပြန်ပေးဆပ်ရ လုပ်သွားတာတော့ စီၤစီလူးပေါ့နော်. ပမ့ၢ်တဲန့ၣ် အဖေကတော့ လုပ်သွားတာပေါ့, ပြန်ပေးဆပ်ရတာကတော့ အဖိသ့ၣ်တဖၣ်ပေါ့. တၢ်ဝဲန့ၣ်န့ၣ် မ့ၢ်ဒၣ်တၢ်စံၣ်စိၤတဲစိၤလၢထံဂ့ၢ်ကီၢ်ဂ့ၢ်အတၢ်မၤသ့ၣ်တဖၣ်လၢ လၢညါစီၤပၤသ့ၣ်တဖၣ်အတၢ်ပၢတၢ်ပြးအစိၤပေါ့နော်. အဃိသတးန့ၣ်ဒီး ဖဲန့ၣ်န့ၣ် ပထံၣ်ဘၣ်ဝဲဒၣ် နီၣ်ရံၣ်စဖးန့ၣ် အဝဲဒ်အမ့ၢ်မိၢ်မုၣ်ကမဲတဂၤအသိး, ဒ်အမ့ၢ်ပိာ်မုၣ်တဂၤလၢအဝၤသံသဒၣ်အီၤအသိး, ဒီးဒ်အမ့ၢ်မိၢ်တဂၤလၢဘၣ်ဟ့ၣ်လီၤကွံာ်အဖိလၢတၢ်ကဆၢသံအီၤအသိး, စီၤပိာ်မုၣ်တဂၤအံၤ မ့တမ့ၢ်ပိာ်မုၣ်လၢအဂံၢ်ဆူၣ်ဘါဆူၣ်လၢအအိၣ်ဂၢၢ်အိၣ်ကျၢၤန့ၣ် ကလဲၤခီဖျိထံဂ့ၢ်ကီၢ်ဂ့ၢ်အတၢ်မၤအံၤန့ၣ် တသ့လ့တက့ၢ်ဘၣ်န့ၣ် အဝဲအံၤန့ၣ် ပထံၣ်ဘၣ်ဝဲဒၣ်လၢနီၣ်ရံၣ်စဖးအအိၣ်လီၤတံၢ်လီၤဆဲးန့ၣ် ပထံၣ်ဘၣ်ဝဲဒၣ် ဖျိဖျိဖျါဖျါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်နီၣ်ရံၣ်စဖးအတၢ်မ့ၢ်တၢ် ဒီးဖဲလၢအဝဲသ့ၣ်ညါဝဲလံ အဖိန့ၣ် ဘၣ်တၢ်မၤသံအီၤလံ အဆၢကတီၢ်န့ၣ် ပမ့ၢ်ကွၢ်လၢအဆၢဖိ 10 န့ၣ် နီၣ်ရံၣ်စဖးဟံးန့ၢ်ထၢၣ်အတၢ်ကံးညာ်, ဒီးဒါလီၤဝဲလၢလၢၢ်လိၤလၢအဂီၢ် လၢတၢ်ကူၣ်ဆိ ဘုတုၤထံလီၤလၢမူခိၣ်လၢပှၤတဖၣ်န့ၣ်အလိၤ, ဒီးလၢမုၢ်ဆါခီတဒုးဟဲထိၣ်ဧိၤလံၣ်ဧိၤလၢတၢ်ဖးဖီ, ဒီးလၢမုၢ်နၤန့ၣ် တဒုးဟဲဆၣ်ဖိကီၢ်ဖိလၢပှၢ်လၢ်ကျါဘၣ်. ဒီးပှၤစံးဘၣ်စီၤဒၤဝံးလၢ တၢ်လၢစီၤစီလူးအသံၣ်မါ စီၤအၤဃၣ်အဖိမုၣ် နီၣ်ရံၣ်စဖးမၤဝဲန့ၣ်လီၤ. စီၤဖဲအံၤ တၢ်လၢခံကတၢၢ် လၢနီၣ်ရံၣ်စဖးအတၢ်မ့ၢ်တၢ်လၢပာ်ဖျါထီၣ်ကဒါက့ၤဝဲအသီတမံၤ, လၢညါန့ၣ် တုၤမ့ၢ်ပှၤမၤသံနၤလံဒီး တုၤမ့ၢ်ပှၤကွံာ်တ့ၢ်ကွံာ်နၤ လၢ ပကတဲလဲၣ် ပှၤတခူၣ်လီၤနၤဘဲန့ၣ် ပှၤပာ်တ့ၢ်လိာ်နၤ ပစ်စလက်ခတ်ဒ်န့ၣ်ဆိုရင် အဝဲအံၤန့ၣ် ပှၤပာ်ဖျါထီၣ်ဝဲဒၣ် နသူးနသ့ၣ်လၢ နတမ့ၢ်ထံဖိကီၢ်ဖိလၢအဂ့ၤဘၣ်, နမ့ၢ်ပှၤဟးဂီၤဖိအဃိန့ၣ် နဘၣ်လဲၤဘၣ်တၢ်ဒ်အံၤလီၤန့ၣ် အဝဲအံၤ ပကတဲလဲၣ် ထံဂ့ၤကီၢ်ဂ့ၤအတၢ်မၤလၢဘၣ်တၢ်ပာ်ဖျါအီၤဘၣ်နီၤ. ဘၣ်ဆၣ်သနာ်က့နီၤ ဖဲအံၤန့ၣ် နီၢ်ရံစပၤန့ၣ် အဝဲထံၣ်ဘၣ်ဝဲဒၣ် သ့ၣ်ညါဝဲဒၣ်လၢအဖိသ့ၣ်တဖၣ်ဘၣ်တၢ်ဆၢသံအီၤလံအဆၢကတီၢ်န့ၣ် ဒ်သိးလၢ မိၢ်တဂၤအတၢ်မ့ၢ်တၢ်မ့ၢ်ဂ့ၤ, ဒ်သိးလၢပိာ်မုၣ်လၢအလၢပှဲၤတဂၤအတၢ်မ့ၢ်တၢ်မ့ၢ်ဂ့ၤန့ၣ်, အဝဲလၢမုၢ်ဆါန့ၣ် လဲၤခိးဝဲ, မုၢ်နၤနာ်က့ခိးဝဲ, ဒ်သိးလၢ တၢ်ဖိလံၤဖိခွါသ့ၣ်တဖၣ် တၢ်လၢတုၤမ့ၢ်တၢ်သံလံဆိရင် တၢ်ကဟဲအီၣ်လီၤ. တၢ်ကဟဲအီၣ် တၢ်ကဟဲမၤဟးဂီၤဒီးပှၤကပာ်အုၣ်သံဒၣ်ဒ်န့ၣ်လီၤ. နာ်သက့နီၤ နီၢ်ရံစပၤန့ၣ် အဝဲလဲၤခိးဝဲဒၣ် ပှၤနွံဂၤ, စီၤစီလူးအဖိခွါနွံဂၤလၢဘၣ်တၢ်ဆၢသံအီၤလၢကစၢၢ်ဒီခိၣ်န့ၣ် အဝဲလဲၤခိးဝဲဒၣ်, လဲၤခိးဝဲဒ်သိးလၢ ထိၣ်လံာ်အိၣ်လၢတၢ်ဖးဖီအသုတဟဲတဂ့ၤ, လၢမုၢ်နၤနာ်က့န့ၣ်ဒီး ဆၣ်ဖိကီၢ်ဖိလၢအအၢအသီအသုတဟဲမၤဘူၣ်တဂ့ၤအဂီၢ်န့ၣ် အဝဲလဲၤခိးဝဲဒၣ်. တၢ်လဲၤခိးဝဲန့ၣ် အခီပညီန့ၣ် ပာ်ဖျါထီၣ်ဝဲဒၣ်လၢ စီၤစီလူးန့ၣ် မ့ၢ်တ့ၢ်အံၣ်စရ့လးအစီၤပၤတဂၤ, ပမ့ၢ်တဲန့ၣ် မ့ၢ်တ့ၢ် ပကတဲလဲၣ် အစးဘီ မျိုးရိုးတခါလၢဟဲလီၤစၢၤလီၤသွဲၣ်လၢ စီၤလိာ်စီၤပၤ, ဆၢဒီးအဖိအလံၤသ့ၣ်န့ၣ် မ့ၢ်ဒၣ်စၢၤသွဲၣ်တခါအံၤလီၤ. စီၤအခဲအံၤန့ၣ်န့ၣ် ပှၤလဲၤ ပှၤကံၢ်ပူၤဖိသ့ၣ်တဖၣ် မၤသံဝဲဝံၤတဘျီဃီပာ်တ့ၢ်ဝဲဒ်ဆိုတော့ အခီပညီန့ၣ် ဖျါက့ၤဒၣ်လၢ တၢ်မူမၤအလုၢ်အပှ့ၤတအိၣ်ဘၣ်. မ့မ့ၢ်နာ်က့စီၤပၤအစၢၤအသွဲၣ်နာ်က့န့ၣ်ဒီး ပကတဲလဲၣ် ဘာမှအဓိပ္ပာယ်မရှိဘူးဆိုတဲ့ အကျိုးသက်ရောက်တယ်. နာ်သက့န့ၣ်ဒီး နီၢ်ရံစပၤန့ၣ် တပာ်ဖျါတၢ်မ့ၢ်တၢ်ဒ်န့ၣ်ဘၣ်. အဝဲလဲၤပာ်ဖျါက့ၤဝဲဒ်အမ့ၢ်စၢၤသွဲၣ်တခါလၢဟဲခီဖျိလၢ စီၤပၤအစၢၤအသွဲၣ် အိၣ်ဒီးအသူးအသ့ၣ် အိၣ်ဒီးအလၤကပီၤ အဃိသတးန့ၣ် အဝဲလဲၤခိးဝဲ. ဖဲန့ၣ်အဆၢကတီၢ်န့ၣ် တၢ်လၢအပိာ်ထွဲထီၣ်အခံလၢ စီၤဒၤဝံးသ့ၣ်ညါက့ၤဝဲ, စီၤဒၤဝံးနၢ်ဟူဝဲ လၢပှၤဟဲတဲအီၤလၢကစၢ်ဧၢ, နီၢ်ရံစပၤန့ၣ် အဝဲလဲၤခိးဝဲဒၣ် ပှၤသံအစိၣ်သ့ၣ်တဖၣ်အံၤ အဖိအစိၣ်သ့ၣ်တဖၣ်အံၤလီၤ. ဒီးဖဲန့ၣ်န့ၣ် လံာ်စီဆှံပကဆဲးဖးက့ၤ 12, 13, 14, ဒီးစီၤဒၤဝံးလဲၤဟံးန့ၢ်စီၤစီလူးအဃံ, ဒီးအဖိခွါစီၤယိၤနၤသၣ်အဃံ, လၢယၤဘ့းကံလၤအပှၤကညီလၢအဃုာ်န့ၢ်အီၤလၢ ဘ့းသၡၣ်အကျဲပူၤ, ဒီးပှၤဖလ့ၡသးဖိစဲထီၣ်အီၤလၢ ပှၤဖလ့ၡသးဖိမၤသံစီၤစီလူးလၢကံလဘိၣ်အလီၢ်ခံန့ၣ်လီၤ. ဒီးဟဲစိာ်စီၤစီလူးအဃံ, ဒီးအဖိခွါစီၤယိၤနၤသၣ်အဃံဖဲန့ၣ်, ဒီးထၢဖှိၣ်ပှၤလၢတၢ်ဆၢသံအီၤတဖၣ်အဃံလီၤ. ဒီးပှၤခူၣ်လီၤကွံာ်စီၤစီလူး, ဒီးအဖိခွါစီၤယိၤနၤသၣ်အဃံလၢ ဘံၣ်ယၤမံၣ်အကီၢ်ပူၤ, လၢစ့လၤအပူၤ, လၢအပၢ်စီၤကံၣ်အသွၣ်ခိၣ်ပူၤလီၤ. ဒီးပှၤမၤကယဲၢ်တၢ်လၢစီၤပၤမၤလိာ်ဝဲခဲလၢာ်လီၤ. လၢခံက့ၤဒီး ယွၤဒိကနၣ်တၢ်လၢကီၢ်အဂီၢ်န့ၣ်လီၤ. ဖဲအံၤ တၢ်အဆၢန့ၣ် ဟဲဖျါထီၣ်က့ၤလၢဖဲအံၤ, လံာ်စီဆှံပာ်ဖျါ လၢခံက့ၤဒီး ယွၤဒိကနၣ်တၢ်လၢကီၢ်အဂီၢ်န့ၣ်လီၤ. ဖဲအံၤကီၢ်န့ၣ် သၢနံၣ်တဘျီန့ၣ် တၢ်သၣ်ဝံၤလီၤဒိအိၣ်ထီၣ်, အိၣ်ထီၣ်န့ၣ်လၢစီၤစီလူးမၤသံတ့ၢ်ပှၤကံၢ်ပူၤဖိသ့ၣ်တဖၣ်အဃိ, ဒီးဖဲအံၤန့ၣ် အဖိခွါသ့ၣ်တဖၣ်န့ၣ် ဘၣ်က့ၤဟ့ၣ်က့ၤဝဲတၢ်အဘူးအလဲဝဲန့ၣ်, ယနာ်လၢသုကနၢ်ပၢၢ်နီၤ, တဘၣ်မ့ၢ်တၢ်လၢအရှုံးဘၣ်နီၤ, ပမ့ၢ်ဖးဃာ်လံာ်စီဆှံဆိ ပကနၢ်ပၢၢ်တ့ၢ်, ဘၣ်ဆၣ်ဘၣ်သ့ၣ်သ့ၣ် ပကအိၣ်လၢမယံာ်မယာ်အဃိသတးအခဲအံၤန့ၣ် ပမၤလီၤတံၢ်က့ၤဘၣ်နီၤ. စီၤဖဲအံၤန့ၣ် ခီဖျိလၢနီၢ်ရံၣ်စဖၤမၤဝဲဒ်သိးအံၤအဃိသတးန့ၣ်ဒီး စီၤဒၤဝံးနာ်က့န့ၣ် အသးပၢၢ်ထီၣ်က့ၤ, အိ, ပှၤတဒူၣ်အံၤန့ၣ်မ့ၢ်ဒၣ် စီၤစီလူးအစၢၤအသွဲၣ် လၢအမ့ၢ်တ့ၢ် စီၤလိာ်စီၤပၤအစၢၤအသွဲၣ်လီၤမးလဲၣ်. ဆိုတော့ ကဘၣ်အဲၣ်ဒိးတဲဒၣ်လၢ မ့ၢ်သံဒၣ်လဲာ်န့ၣ် ကဘၣ်အိၣ်ဒီးအလီၢ်အလၤလၢ တၢ်ခူၣ်လီၤအီၤ တၢ်ပာ်ဖှိၣ်အီၤအလီၢ်, တဘၣ်မ့ၢ်တၢ်လၢ တၢ်ပာ်တ့ၢ်ကွံာ်တ့ၢ်အီၤလၢကျဲကပၤဒ်န့ၣ်ဘၣ်န့ၣ် စီၤဒၤဝံးန့ၣ် သ့ၣ်ညါက့ၤဝဲ ခီဖျိလၢနီၢ်ရံၣ်စဖၤအတၢ်မ့ၢ်တၢ် အတၢ်ပာ်ဖျါထီၣ်အသး လၢအလဲၤခိးဝဲဒၣ်ဖိသ့ၣ်တဖၣ်အစိၣ်. အဃိသတးန့ၣ်ဒီး ဖဲအံၤန့ၣ် ပကထံၣ်ဘၣ်ဝဲဒၣ်လၢ စီၤဒၤဝံးန့ၣ် အဝဲလဲၤဟံးက့ၤဝဲဒၣ်စီၤစီလူးယီၤ စီၤယိၤနၤသၣ်ယီၤအဃံခဲလၢာ်ခဲဆ့, ဘျီဃီန့ၣ်ဃုာ်ဒီးအဖိနွံဂၤအံၤအဃံခဲလၢာ်ခဲဆ့, ဘျီဃီန့ၣ် ပမ့ၢ်တဲန့ၣ် ခူၣ်လီၤက့ၤဝဲ ဂ့ၤဂ့ၤဘၣ်ဘၣ် ဒီးဖဲန့ၣ်န့ၣ် ပထံၣ်ဘၣ်က့ၤလၢလံာ်စီဆှံအတၢ်မ့ၢ်တၢ် ဖျါထီၣ်က့ၤဝဲဒၣ်ဖျိဖျိဖျါဖျါ လၢကစၢ်ယွၤဒိကနၣ်က့ၤ စီၤဒၤဝံးအကလုၢ်, ဒီးဖဲန့ၣ်န့ၣ် ထံကီၢ်န့ၣ် ဘၣ်ဃးလၢတၢ်သၣ်ဝံၤလီၤဒိန့ၣ် ပတူၢ်က့ၤဝဲဒၣ်န့ၣ် အဝဲအံၤပထံၣ်ဘၣ်ဝဲဒၣ် ဖျိဖျိဖျါဖျါ လီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိသတးဒီး ပမ့ၢ်ကွၢ်လံာ်စီဆှံအတၢ်မ့ၢ်တၢ်ဘၣ်နီၤ, လံာ်စီဆှံအတၢ်မ့ၢ်တၢ်လၢ နီၣ်ရံၣ်စပၤမၤဝဲဒၣ်, ဒီးနီၣ်ရံၣ်စပၤအဂ့ၢ်န့ၣ် ပတနၢ်ဟူကြီဘၣ်, ပှၤဂၤနာ်က့တတဲစ့ၢ်ကီးဘၣ်, ဘၣ်ဆၣ်ဖဲလၢပမၤလိက့ၤအဝဲအတၢ်မ့ၢ်တၢ် တကဲဘၣ်စီၤပၤအမါ, ပမ့ၢ်တဲန့ၣ် တမ့ၢ်ဒ်သိးလၢ တရားဝင်မိန်းမဘၣ်ပေါ့နော်, အိၣ်ဒၣ်ဒ်သိးလၢအပျေၢ်မယားအနေနဲ့ အသံၣ်မါတဂၤအနေနဲ့လီၤ. နာ်သက့န့ၣ်ဒီး မ့ၢ်ပှၤတဂၤလၢအိၣ်မူထီၣ်ဘး, အိၣ်မူကဲထီၣ်စံပြ, ပမ့ၢ်ကွၢ်အဝဲအတၢ်အိၣ်မူအပူၤန့ၣ် ပမၤလိန့ၢ်ဝဲဒၣ် တၢ်ဂ့ၢ်လွံၢ်ခါ လၢအဝဲအတၢ်အိၣ်မူအပူၤ, တၢ်ဂ့ၢ်တၢတခါန့ၣ် အဝဲပကတဲလဲၣ် အတိတ်ဆိုတာ ပြောင်းလဲလို့မရဘူးလေနော်. အဝဲကဲဘၣ်တ့ၢ်စီၤစီလူးအသံၣ်မါန့ၣ် တၢ်အမှန်တရားတစ်ခုပဲ, တၢ်ဝဲအံၤတၢ်မ့ၢ်တၢ်တီလီၤ. စီၤစီလူးသံနာ်က့န့ၣ်ဒီး အဝဲဒုးအိၣ်တ့ၢ်ဒ်စီၤစီလူးအသံၣ်အမါတဂၤအသိး, စီၤတၢ်လၢအပူၤကွံာ်န့ၣ် အဝဲပမ့ၢ်တဲန့ၣ် စီၤစီလူးဒုးသံလံ, ယအဲၣ်ဒိးပြောင်းက့ၤယတၢ်အိၣ်မူ, ယအဲၣ်ဒိး change က့ၤယ life န့ၣ် တသ့ဘၣ်. ဒ်အတၢ်မ့ၢ်တၢ်အသိး, တၢ်လၢအပူၤကွံာ်အဝဲ ဘှီက့ၤဝဲမ့ၢ်တန့ၢ်ဘၣ်နာ်သက့န့ၣ်ဒီး, ဒ်စီၤပီလူးအသံၣ်မါ, စီၤစီလူးအသံၣ်မါတဂၤအသိးန့ၣ် အဝဲအိၣ်ဂၢၢ်ဆိးကျၢၤဝဲဒၣ်. ဒီးတၢ်ဂ့ၢ်ခံမံၤတမံၤန့ၣ် စးထီၣ်လၢစီၤစီလူးသံဝံၤနောက်ပိုင်းန့ၣ် တၢ်လၢအဝဲဘၣ်တူၢ်ဘၣ်ဝဲန့ၣ် တၢ်အမုာ်တအိၣ်နီတခါဘၣ်. စီၤအဘံန့ၣ် အဲၣ်ဒိးမၤတရီတပါအီၤ, လၢထံဂ့ၢ်ကီၢ်ဂ့ၢ်အတၢ်မၤတံာ်တာ် ဒ်အသံၣ်မါတဂၤအသိး ဘၣ်လဲၤခီဖျိဝဲ တၢ်အမုာ်လၢအဂီၢ်န့ၣ်တအိၣ်ဘၣ်. နာ်သက့န့ၣ်ဒီး အဝဲပပလၢၢ်ဘၣ်လၢ သူ့ရဲ့အတွင်းစိတ်က အဝဲအသးအခီၣ်ရှံာ်လၢအပူၤန့ၣ် အိၣ်ပှဲၤဒီးတၢ်မုာ်တၢ်ခုၣ် အိၣ်ဒီးတၢ်မုာ်တၢ်ခုၣ်အဃိသတးန့ၣ်ဒီး အဝဲမ့ၢ်လဲၤခီဖျိဘၣ်တၢ်ဒ် ပိာ်မုၣ်တဂၤလၢအပတီၢ်ဖုၣ်နာ်သက့န့ၣ်ဒီး လဲၤခီဖျိဝဲ ပကတဲလၢတၢ်ဂၢၢ်တၢ်ကျၢၤအပူၤ, လဲၤခီဖျိဝဲတပတီၢ်ဖိတပတီၢ်ဖိ, ဒီးလၢခံတခါတၢ်လၢပဒိးန့ၢ်ဘၣ်န့ၣ် ဖဲလၢအဝဲလဲၤခီဖျိလံ ဒီးသ့ၣ်ညါဝဲလၢအဖိခံဂၤ ဒီးဖိအဂၤယဲၢ်ဂၤ ခဲလၢာ်ခဲဆ့နွံဂၤ လၢကဘၣ်လုၢ်ထီၣ်အသးလၢကဘၣ်တၢ်ဆၢသံအီၤ, မိၢ်တဂၤအတၢ်တူၢ်ဘၣ်ကနၣ်ထဲလဲၣ်. ပဖိလၢပအိၣ်ဖျဲၣ် ပဆံးစၢ် ပလုၢ်ဒိၣ်ထီၣ်အီၤ ကဘၣ်တၢ်ဆၢသံအီၤ တသံဘဲန့ၣ်န့ၣ် ကဘၣ်တၢ်ဆၢသံ ကဘၣ်တၢ်မၤသံအီၤ, မိၢ်တဂၤအံၤ အသးအညါပူၤကတူၢ်ဘၣ်တၢ်ထဲလဲၣ်. နာ်သက့န့ၣ်ဒီး အဝဲအိၣ်ဂၢၢ်ဆိးကျၢၤဝဲဒၣ်, ဒီးနၢ်ပၢၢ်ဝဲဒၣ်ထံဂ့ၢ်ကီၢ်ဂ့ၢ်အတၢ်မၤ, နၢ်ပၢၢ်ဝဲဒၣ် အသံၣ်မါတဂၤအတၢ်မ့ၢ်တၢ်, ဒီးတူၢ်လိာ်ဝဲ, လၢခံကတၢၢ်အဝဲအတၢ်အိၣ်မူန့ၣ် တမ့ၢ်ပှၤလၢဟ့ၣ်တၢ်အရှုံးဘၣ်. ဖိသ့ၣ်သံလံ, ဘၣ်တၢ်ဆၢသံလံအီၤလံ, ဘၣ်တၢ်ဟ့ၣ်လီၤလံ, နာ်သက့န့ၣ်ဒီးတဟ့ၣ်တၢ်အရှုံးဘၣ်. လၢတၢ်ဝဲန့ၣ်အဖီခိၣ်န့ၣ် လဲၤခိးဝဲ လဲၤကတြၢ်ဝဲ လဲၤကယၣ်ဝဲ, ဒီးလၢခံကတၢၢ်န့ၣ် ပထံၣ်ဘၣ်က့ၤလၢ ခီဖျိလၢအဝဲအတၢ်မၤဒ်သိးအံၤအဃိသတးန့ၣ်ဒီး စီၤဒၤဝံးဒၣ်လဲာ်န့ၣ် တမၤဘၣ်တၢ်လၢ ပကတဲလဲၣ်, ဒ်သိးလၢစီၤပၤတဂၤအတၢ်မ့ၢ်တၢ်အသိး တမၤဘၣ်တၢ်အၢဘၣ်. ခီဖျိလၢနီၣ်ရံၣ်စပၤအတၢ်မ့ၢ်တၢ်, ခီဖျိလၢအဝဲမ့ၢ်စီၤစီလူးအသံၣ်မါတဂၤ လၢအဟဲလီၤစၢၤလၢစီၤပၤအစၢၤအသွဲၣ်န့ၣ် အဝဲပာ်ဖျါထီၣ်ဝဲတုၤလၢအကတၢၢ်န့ၣ် ပထံၣ်ဘၣ်ဝဲဒၣ် ဖျိဖျိဖျါဖျါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်နီၣ်ရံၣ်စပၤအဂ့ၢ်န့ၣ် တအါဘၣ်. လံာ်စီဆှံအပူၤဒၣ်လဲာ်န့ၣ် ဘၣ်တၢ်ပာ်ဖျါထီၣ်အမံၤန့ၣ် ကအိၣ်ဒၣ်ထဲလွံၢ်ဘျီလီၤ. လၢလံာ်အတၢ်ပာ်ဖျါအယၣ်ဘၣ်နီၤ ကအိၣ်ဒၣ်လွံၢ်ဘျီလီၤ. နာ်သက့န့ၣ်ဒီး အတၢ်အိၣ်မူန့ၣ် မ့ၢ်ပှၤတဂၤလၢအိၣ်မူလီၤတံၢ် အိၣ်ဂၢၢ်ဆိးကျၢၤ, တၢ်အိၣ်မူအပတီၢ်မ့ၢ်ဖုၣ်နာ်သက့န့ၣ်ဒီး လၢတၢ်မ့ၢ်တၢ်တီဒ်စီၤပၤအသံၣ်အမါတဂၤအသိး အိၣ်မူကဲထီၣ်ဒိဂ့ၤတဲာ်ဘၣ်. ပမ့ၢ်တဲန့ၣ် စံပြ စံပြမိခင် စံပြအမျိုးသမီး အသိးန့ၣ် ပတဲအီၤသ့ဖျိဖျိဖျါဖျါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး တဟါအံၤန့ၣ် ပမၤလိဒၣ် ပိာ်မုၣ်ထဲတဂၤလၢအမ့ၢ်ဝဲဒၣ် စီၤစီလူးအသံၣ်မါလၢအမ့ၢ် နီၣ်ရံၣ်စပၤအဂ့ၢ်န့ၣ်လီၤ. အဝဲအမံၤအခီပညီန့ၣ် မ့ၢ်ဝဲဒၣ် ကျောက်မီးသွေး, ကျောက်မီးသွေး တနည်းအားဖြင့် ပူသောကျောက် ထဲလၢနကနၣ်အမံၤဒဲးန့ၣ်န့ၣ် လၢာ်လၢ လၢၢ်လၢ တုၤမ့ၢ်နပလၢၢ်ဘၣ်လၢလၢၢ်တဖျၢၣ်လံဆိ ကမၣ်ထဲလဲၣ် ကကိၤထဲလဲၣ် ကဂၢၢ်ကျၢၤထဲလဲၣ်န့ၣ် လၢအဝဲအမံၤဒဲးဧါန့ၣ် တၢ်စိတၢ်ကမီၤန့ၣ်ဖျါ, အစိကမီၤဖျါ, စးလၢခံအတၢ်အိၣ်မူအသကဲးပဝးအရူၢ်အသဲသ့ၣ်တဖၣ်လၢအမၤတၢ်တခါဘၣ်တခါ တပတီၢ်ဘၣ်တပတီၢ်စ့ၢ်ကီးန့ၣ် ပထံၣ်ဘၣ်ဝဲဒၣ် ဖျိဖျိဖျါဖျါလီၤတံၢ်လီၤဆဲးန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်လၢလံာ်စီဆှံအပူၤလၢပှၤလၢပကဘၣ်ဃုက့ၤအဂ့ၢ်န့ၣ် အိၣ်အါကံလီၤ. လီၤစဲးဝံၤစါဒိၣ်မး, ပိာ်မုၣ်အဂၤန့ၣ် အိၣ်အါကံဒံး, ပိာ်ခွါအဂၤနာ်က့ အိၣ်အါကံဒံး, တဘျီဘျီယမ့ၢ်ဖးအဝဲသ့ၣ်အဂ့ၢ်န့ၣ် ယသးပ့ၤနီၣ်ကွံာ်တၢ်ခဲလၢာ်လီၤ. ယကဘၣ်မံဒၣ်လဲာ်န့ၣ် ယတသးစဲလၢၤဘၣ်. ယဖးဘျီဃီန့ၣ် နအဲၣ်ဒိးဃုသ့ၣ်ညါအါထီၣ်မး, အီ ပှၤတဂၤအံၤအဂ့ၢ်ဒ်အံၤဒ်အံၤလီၤ. ဘၣ်ဆၣ်ဒ်သိးလၢယတဲမး, ဒ်သိးလၢပမ့ၢ်ဖးလံာ်စီဆှံန့ၣ် ဒ်သိးတၢကွဲးနီၣ်တၢ် ခံကွဲးနီၣ်တၢ် ခံကွဲးနီၣ်တၢ် ထဲလီၤပှၤအမံၤန့ၣ် ဖးစ့ၢ်ကီး, ဖးလီၤ ရီၤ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 , တနီၤနီၤအမံၤန့ၣ် တၢ်န့ၣ်ကီဒံး နကဘၣ်ဖးန့ၣ်ကီဒံး, နာ်သက့န့ၣ်ဒီး အဝဲတၢ်လီၤစၢၤဒဲးန့ၣ် နသးပ့ၤနီၣ်တန့ၢ်ဘၣ်. နမ့ၢ်နၢ်ဟူဘၣ်အတၢ်မ့ၢ်တၢ်တစဲးစ့ၢ်, လံာ်စီဆှံအတၢ်မ့ၢ်တၢ်တီလၢဟဲပိာ်ထွဲထီၣ်အခံန့ၣ် မ့ၢ်တၢ်လၢအလီၤသးစဲ, ဒီးမ့ၢ်တၢ်တခါလၢပဘၣ်မၤလိအီၤ, တဘျီဘျီန့ၣ် ပဖး, ဒ်သိးဖဲမုၢ်ကယတဲအသိး နီၢ်ရံၣ်စဖါအမံၤန့ၣ် ပဖးအီၤမး, ပဖးတ့ၢ်မး, ဘၣ်ဆၣ်ပတမၤလိဘၣ်အီၤ ဘူးဘူးတံၢ်တံၢ်အဆၢကတီၢ်န့ၣ် ပတသ့ၣ်ညါအဝဲအဂ့ၢ်လီၤတံၢ်လီၤဆဲး အဝဲအတၢ်မ့ၢ်တၢ်လီၤတံၢ်လီၤဆဲးဘၣ်. ဘၣ်ဆၣ်တဟါအံၤဒ်ဒီး ယနၢ်ပၢၢ်လၢ ယနာ်လၢပဝဲမိၢ်ပၢ်သ့ၣ်တဖၣ် ပကနၢ်ပၢၢ်အါထီၣ်တစဲးဖိ, တဘျီဘျီန့ၣ် ပဖးလံာ်စီဆှံလီၤ, ဘၣ်ဆၣ်ပတနၢ်ပၢၢ်အခီပညီ ဒီးပတနၢ်ပၢၢ်အတၢ်မ့ၢ်တၢ်န့ၣ် အိၣ်ဝဲဒၣ်အါမး, အဃိသတးန့ၣ်ဒီး လံာ်ခံမိၤၡ့အီၤန့ၣ် ခံၡမူၤအ့လးန့ၣ် မ့ၢ်တၢ်ပာ်ဖျါထီၣ် စီၤဒၤဝံးအတၢ်ပၢတၢ်ပြး လၢစိၤဆၢကတီၢ် မ့ၢ်တၢ်စံၣ်စိၤတဲစိၤအမ့ၢ်အတီတခါ, ဒီးခံတခါန့ၣ် ပမ့ၢ်ကွၢ်လၢခံၡမူၤအ့လးအပူၤအံၤဒုဒီး စီၤဒၤဝံးအတၢ်မ့ၢ်တၢ်ဘၣ်နီၤ, စီၤဒၤဝံးအတၢ်မ့ၢ်တၢ် အဝဲဘၣ်တၢ်အဲၣ်အီၤ လၢထံဖိကီၢ်ဖိသ့ၣ်တဖၣ်, ဘၣ်ဆၣ်သနာ်က့န့ၣ်ဒီး တဘျီဒုဒီး အဝဲလီၤထွံဝဲဒၣ်လၢတၢ်ဒဲးဘးဒုအိၣ်ဝဲ, ဘၣ်ဆၣ်သနာ်က့န့ၣ်ဒီး လၢခံမ့ၢ်ပှၤတဂၤလၢအဂဲၤဆၢထၢၣ်က့ၤ ဒ်ပှၤတဂၤလၢအထံၣ်လီၤက့ၤအတၢ်ဂံၢ်စၢ်ဘါစၢ် ဖဲလၢအဝဲ ဝံယိၤနါ, ဝံနၤသၣ်လဲၤလၢအအိၣ်ဝံၤ အတၢ်တဲအီၤအဆၢကတီၢ်ဘၣ်နီၤ. နာ်သက့ဒီးတဟါအံၤအီၤန့ၣ် ပမၤလိဒၣ်တၢ်ဂ့ၢ်အဖုၣ်ဖိ လၢပိာ်မုၣ်တဂၤအံၤအဂ့ၢ် မ့ၢ်ဒၣ် ပမ့ၢ်တဲန့ၣ် မ့ၢ်ဒၣ်ပှၤတဂၤလၢအတီၤဖုၣ်လီၤ. အပတီၢ်ဖိဖုၣ်လီၤ. နာ်သက့ဒီးအတၢ်အိၣ်မူန့ၣ် ကဲထီၣ်စဲဃဲဒိဂ့ၤတဲာ်ဘၣ်, ကဲထီၣ်စဲဃဲတၢ်မၤလိတခါ လၢပကြၢးဟံးန့ၢ်က့ၤတၢ်မၤလိ လၢအဝဲအတၢ်မ့ၢ်တၢ် အဒိၣ်ကတၢၢ်ဒီးအတၢ်ပာ်သူၣ်ပာ်သးလၢအဂၢၢ်အကျၢၤ လၢအမးမ့ၢ်နီၤ, သးလၢအဂၢၢ်အကျၢၤ သးလၢအအိၣ်ဂၢၢ်ဆိးကျၢၤ သးလၢအတဒံဝ့ၤဒံဂီၤ တုၤလၢတၢ်အကတၢၢ်တစု အဝဲန့ၣ်ပထံၣ်ဘၣ်ဝဲဒၣ် နီၢ်ရံၣ်စဖါအဂ့ၢ် လၢလံာ်ခံၡမူၤအ့လးအပူၤ ဒ်အမ့ၢ်စီၤစီလူးအသံၣ်မါတဂၤအသိးစ့ၢ်ကီးန့ၣ်လီၤ. ယနာ်လၢကကဲထီၣ်စဲဃဲ တၢ်ဂ့ၢ်ဖိတခါဘၣ်နီၤ, သမိုင်းကြောင်းဖိတခါလၢ ပဒုးသ့ၣ်နီၣ်လိာ်သကိးက့ၤပသး ဒီးကကဲထီၣ်စဲဃဲသးအတၢ်ဂံၢ်တၢ်ဘါ လၢတၢ်လဲၤခီဖျိလၢခါဆူမဲာ်ညါ လၢပကဟံးန့ၢ်တၢ်မၤလိအဂီၢ်န့ၣ် မ့ၢ်တၢ်မၤလိသကိးယွၤအကလုၢ်ကထါ တၢ်မ့ၢ်တၢ်တီလၢဟါဒီးဆၢကတီၢ်နၣ်ရံၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤဘၣ် ပဝဲယွၤအပှၤမုၣ်ကိးဂၤဒဲးတက့ၢ်. ပှၤတနီၤနီၤလၢ မ့ၢ်ရှုံးဘၣ်ဝဲ, မ့ၢ်ရှုံးဘၣ်ဖု မ့ၢ်တနၢ်ပၢၢ်ဘၣ်ဖုန့ၣ် က့ၤဖးက့ၤတဝီ, က့ၤဖးတဝီမး မ့ၢ်တနၢ်ပၢၢ်ဘၣ်ဖုန့ၣ် သံကွၢ်ယၤသ့စ့ၢ်ကီးန့ၣ်လီၤ. ဟဲသံကွၢ်သံဒီး ဟဲအိၣ်သကိးအိၣ်ပဟၢဒီးမၤလိသကိးသ့စ့ၢ်ကီးန့ၣ်လီၤ. တၢ်ဘျုး.